အဝဲဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲ ပှၤဆူးပှၤဆါခဲလၢာ်လၢဟီၣ်ခိၣ်ချၢ မ်ယွၤဆိၣ်ဂ့ၤသုကိးဂၤဒဲးနီၤ. ဘၣ်ဒိအီၣ်ဘၣ်ဒိၣ် မၤစၢၤအီၣ်ဘၣ်ဒိၣ် မ့တမၤဘၣ်လၢက့န့ၣ် အီၣ်ဘၣ်ဒိၣ်ဒိၣ်လီၤ. ကစၢ်ယွၤ မ့မ့ၢ်ကစၢ်ယွၤဖိလံၤန့ၣ် ကစၢ်ယွၤကွၢ်ထွဲပှၤထီဘိလီၤ. သးဆံးလီၤတအိၣ်ဘၣ် သးဟးဂီၤလီၤတအိၣ်ဘၣ် တဘျီတခီၣ်ကအိၣ်လၢတၢ်မုာ်အလီၢ်, တဘျီတခီၣ်ကအိၣ်လၢတၢ်ဖှီၣ်လီၢ်, တဘျီတခီၣ်လၢတၢ်သးခုလီၢ်, တဘျီတခီၣ်ကအိၣ်လၢတၢ်သးဒ့ဒီလီၢ်လီၤ. သးဆံးတဂ့ၤ, ပမ့ၢ်ယွၤဖိယွၤလံၤလီၤ. ယွၤကွၢ်ပှၤထီဘိလီၤနီၤ. ထိၣ်ဖိလံၣ်ဖိဒၣ်လဲာ်အိၣ်လၢမူခိၣ်အဘုဖီမးတအိၣ်ဘၣ်. တဘၣ်မၤတၢ်ဂီၤခီ 8 နၣ်ရံၣ်တုၤလၢအခီ 4 နၣ်ရံၣ်နီတဘ့ၣ်ဘၣ်. လၢအလီၢ်အကျဲဒၣ်ဝဲန့ၣ် ကစၢ်ယွၤကွၢ်ထွဲလီၤ. အဃိန့ၣ် ယပှၤကလုာ်လၢဟီၣ်ခိၣ်ချၢခဲလၢာ် ပသးဆံးအလီၢ်တအိၣ်ဘၣ်. ပတၢ်လၢပလိၣ်ဘၣ်န့ၣ် ပဃ့လၢကစၢ် ကစၢ်ဟ့ၣ်ပှၤလီၤ. ခဲန့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်မိၢ်ပှၢ်တခါလၢအမ့ၢ်ဝဲဒၣ် ပပှၤကလုာ်လၢကီၢ်ပူၤတကပၤ ဟ့ၣ်ပှၤတၢ်ကစီၣ် လၢတၢ်ဒုးကဲထီၣ်ဝဲဒၣ်လၢအဝဲကၠီၣ်စဲၣ်မ့ၢ်ဂ့ၤ, ကၠီၣ်စဲၣ်န့ၣ် တၢ်လၢကၠီၣ်စဲၣ်န့ၣ် အိၣ်ဝဲဒၣ်လၢမါဒလ့ဒီးကလီအဘၢၣ်စၢၤမ့ၢ်နီၤ, ဘှဲကီၢ်, နမ့ၢ်လဲၤလၢလွဲၢ်ကီၢ် လွဲၢ်ကီၢ်ဘျီန့ၣ် ကလဲၤလၢကလီ ကလီဘျီန့ၣ် ကလဲၤလၢကၠီၣ်စဲၣ် ကၠီၣ်စဲၣ်ဘျီတုၤမါဒလ့, ဖဲန့ၣ်န့ၣ် အဝဲန့ၣ်တၢ်ဒုးကဲထီၣ်ပှၤသးစၢ်သ့ၣ်တဖၣ်န့ၣ် PDF ဖိသ့ၣ်တဖၣ်န့ၣ် ခိးဝဲဒၣ်သုးမီၤစိရိၤခိၣ်, ခဲန့ၣ်သုးမီၤစိရိၤသ့ၣ်တဖၣ်န့ၣ် ဝါဃံသ့ၣ်တဖၣ်န့ၣ် ပျံၤတၢ်လံ. သုကထံၣ်ဘၣ်လီၤ အဝဲလၢတၢ်ကစီၣ်အတဲစ့ၢ်ကီးလၢအကပတုာ်တၢ်ဒုး, အကပတုာ်တၢ်ဒုးနီၤ 4 လါ 5 လါ, ပှၤတကျါန့ၣ်န့ၣ် ခဲန့ၣ်အတူၢ်ဘၣ်န့ၣ် တၢန့ၣ် အပှၤန့ၣ်ဟ့ၣ်အလါလဲတန့ၢ်ဘၣ်, ခံန့ၣ် အပှၤစံၣ်ဖျိး, သၢန့ၣ် ထံဂၤကီၢ်ဂၤမၤသကိးတသ့ဘၣ်, လွံၢ်န့ၣ် အဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီကသံၣ်ကသီ နးနးကလံၣ်အဃိန့ၣ်န့ၣ် ပယီၤန့ၣ်အတၢ်လဲၤသံဒီယုၢ်လီၤ, လဲၤသံဒီယုၢ်လီၤ. အဝဲန့ၣ်မ့ၢ်တုၤလၢအနးလံအဂ့ၢ်ဘၣ်မ့ၢ်တအိၣ်လၢၤဝဲန့ၣ် ကိးပတုာ်ဝဲညါလံ တဲဝဲဒၣ်ပကပတုာ်တၢ်ဒုး 1 လါ မ့တမ့ၢ် 2 လါ, တၢ်လၢယအဲၣ်ဒိးတဲန့ၣ် ပဒိၣ်မ့ၢ်မုာ်ဘုနီၢ် သုးမ့ၢ်မုာ်ဘုနီၢ်န့ၣ် အတလိၣ်ပတုာ်တၢ်ဒုး 1 လါ 2 လါဘၣ်. မ့ၢ်ပတုာ်န့ၣ် ပတုာ်တဆိသး forever တဘၣ်ဒုးလိာ်သး တဘၣ်ခးလိာ်သးဘၣ် ပတုာ်. အခဲကၠီၣ်ညါလၢကပတုာ် 1 လါ 2 လါ လီၤမၢ်ကဆဲးထးခး တၢ်တမ့ၢ်ဘၣ် တၢ်မၤအီၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်မၤအီၣ်ကျိၣ်မၤအီၣ်စ့လၢတၢ်ဒုးတၢ်ယၤဖီခိၣ်ဒီး မ့ၢ်ဝဲဒၣ်တၢ်မၤသံမၤဝီထံဖိကီၢ်ဖိလၢစီမံကိန်းတၢ်ရဲၣ်တၢ်ကျဲၤဖီခိၣ်လီၤ. အဃိန့ၣ် ယအဲၣ်ဒိးတဲခဲန့ၣ် ယတတဲဘၣ်, ယအဲၣ်ဒိးဒုးကနၣ်သုတၢ်ကဲထီၣ်သးလၢခူလၢဝ့ၢ်လၢထံလီၢ်ကီၢ်ပူၤ လၢကီၢ်လါအပူၤ လၢဘှဲကီၢ်ဖိသ့ၣ်တဖၣ်န့ၣ် သးကညီၤဒိၣ်မး ပှၤသူၣ်စၢ်သးဘီၣ်သ့ၣ်တဖၣ် တကဲဘၣ်သုးနီတဘျီဧါ. နာ်က့န့ၣ် လၢအတၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်တံၢ်မၤနၢၤလၢသုးမီၤစိရိၤအအိၣ်န့ၣ် တူၢ်တကဲလၢၤဘၣ်အဃိန့ၣ် အဝဲသ့ၣ်ဘၣ်ဂဲၤဆၢထၢၣ်မ့ၢ်ပှၤကၠိဖိတနီၤန့ၣ် တနီၤနီၤမ့ၢ်ဝဲ college ကၠိဖိ တနီၤနီၤမ့ၢ်ဝဲဒၣ် university ကၠိဖိ တနီၤနီၤမ့ၢ်ဝဲဒၣ် high school ကၠိဖိ တူၢ်တပှဲၤလၢၤဘၣ် တူၢ်တပှဲၤလၢၤဘၣ်. အဃိန့ၣ် အဝဲသ့ၣ်ဆၢထၢၣ်ဒီးထီဒါသုးမီၤစိရိၤလီၤ. အဃိန့ၣ် သုးမီၤစိရိၤတဖၣ်ဒီး အဝဲသ့ၣ်ကဲသုးဒီးထီၣ်ဘၣ်တၢ်မၤလိ သုးတၢ်မၤလိ ခးသံခးဝီထံဖိကီၢ်ဖိ ဖိသၣ်သ့ၣ်တဖၣ်ဒီး တမ့ၢ်အတၢ်မၤလိဒီး အဝဲသ့ၣ်ခးဘၣ်ညီတနီၤနီၤ ဟးကိးပသူကါကျဲခိၣ် ပှၤခးပယီၤခးဒီး sniper သ့ၣ် ဘၣ်ဒိဘၣ်ထံးဒီးသံအိၣ် ဘၣ်ဆၣ်နာ်က့န့ၣ် အဝဲသ့ၣ်အန့ၢ်ဘၣ်တၢ်မၤလိမၤဒိးလၢကချ့ၣ်မ့ၢ်ဂ့ၤ, လၢပှၤကညီ လၢကီၢ်သူလ့ၤမ့ၢ်ဂ့ၤ, အဃိန့ၣ်န့ၣ် အတၢ်အဆံးကၣ်အိၣ်ဒီးဖးဒိၣ်. အဃိန့ၣ်ခဲအံၤန့ၣ် လၢအဝဲသ့ၣ်က့ၤလီၤအဖီခိၣ်န့ၣ် ပယီၤတူၢ်ဘၣ်တတူၢ်လီၤ, ပယီၤဝါဃံတူၢ်ဘၣ်တတူၢ်လီၤ, အဝဲသ့ၣ်န့ၣ် ခိး join တဘိ, ပယီၤဟဲထီၣ်ဝဲဒၣ်ကါခိၣ် 20 30 န့ၣ် join ဝဲ join ဝံၤကံၣ်, နဘၣ်မၤကန့ၣ်လီၤ. အဝဲပဘၣ်ဟ့ၣ်ဂံၢ်ဘါဝဲသ့ၣ်ကန့ၣ်လီၤ. အဃိန့ၣ်ခဲအံၤ ယကပာ်လီၤဝဲဒၣ် ပုၢ်ဖိဝဲၢ်ဖိ တံၤသကိးဖိ တၢ်ကစီၣ်လၢထံလီၢ်ကီၢ်ပူၤသ့ၣ်တဖၣ် ဒီးပဆၢမုၢ်လၢ်စ့ၢ်ကီး ပပှၤကလုာ်လၢကီၢ်ချၢသ့ၣ်တဖၣ် သုကနၣ် ဒီး တဂၤလၢသနၢၣ် တဂၤလၢသနၢၣ်သ့ၣ်နီၣ်ဘၣ် ပှၤလၢအထီဒါသုးမီၤစိရိၤသ့ၣ်တဖၣ် တနီၤန့ၣ်အိၣ်လီၤဃဲး, တနီၤန့ၣ်အိၣ်လီၤဒီ, တနီၤန့ၣ်အိၣ်လီၤပဲပျိၤလီၤ. အဃိန့ၣ်လၢတၢ်ထုကဖၣ်စိမိၤအဖီခိၣ်န့ၣ် သုးမီၤစိရိၤတဖုလီၤပှီၢ်ဝဲသ့လီၤန့ၣ် ပနာ်သပှၢ်တၢၢ်လီၤ. အဃိန့ၣ် နၤလၢနလီၢ်ယၤလၢလီၢ်တၢ်ဒုးခဲအံၤဒုး ဝါဃံတဖုမ့ၢ်ပျိးဒီးပျိးလီၤ, မ့ၢ်တပျိးဘၣ်ဒုးလၢခံတပျိးနီတဘျီလၢၤဘၣ်. အဃိန့ၣ် ဒ်ပနၢ်ဟူတၢ်ကစီၣ်အသိးန့ၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ် လီၤကွံာ်တၢ်ဒုးအိၣ် ဘၣ်ဒိဘၣ်ထံးအိၣ် တအီၣ်ဘၣ်အီဘၣ်အိၣ် ဒီး လၢဒ်န့ၣ်အဃိန့ၣ် သုးမီၤစိရိၤသ့ၣ်တဖၣ်န့ၣ် ကလီၤပှီၢ်ဝဲလၢအဆိအချ့အဂီၢ်န့ၣ် လိၣ်ဘၣ်တၢ်ထုကဖၣ်လၢဟီၣ်ခိၣ်ဒီဘ့ၣ်သ့ၣ်နီၣ် PDF ဖိသ့ၣ်တဖၣ် ပှၤသူၣ်စၢ်သးဘီၣ်သ့ၣ်တဖၣ် လၢအထီဒါသုးမီၤစိရိၤ NUG တၢ်သ့ၣ်တဖၣ်န့ၣ် ပကဘၣ်သ့ၣ်နီၣ်လၢတၢ်ထုကဖၣ်လၢအဝဲသ့ၣ်အတၢ်ဟူးတၢ်ဂဲၤ လၢသုးမီၤစိရိၤကလီၤပှီၢ်အဂီၢ်န့ၣ် မ့ၢ်ဝဲဒၣ်နၤယၤပှၤမူဒါလီၤ. အဃိလၢတဲပျးတၢ်ကစီၣ်အဖီခိၣ် ဃ့ကညးစ့ၢ်ကီး သုကသ့ၣ်နီၣ်ဘၣ် ကီၢ်ပယီၤတဘ့ၣ်ကမုာ်ထီၣ်က့ၤ ဒီးသုးအၢသုးသီပှၤမီၤစိရိၤန့ၣ် ကလီၤပှီၢ်အံၤလၢအဆိအချ့န့ၣ် မ့ၢ်တၢ်ကတိၤလၢခံကတၢၢ်လီၤ. မ်ယကပာ်လီၤသု အဝဲန့ၣ်တၢ်ကစီၣ်လၢဝ့ၢ်ပူၤ ဒီးသုကနၣ်ဘၣ်တက့ၢ်နီၤ. တၢ်ဘျုး. တနံၤညါအံၤန့ၣ် ပနၢ်ဟူဘၣ်တၢ်ကစီၣ်လၢ ကီၢ်ပယီၤထးခီတကပၤနီၤ. အကဲဝဲဒၣ် လါ September အသီ 30 လၢမကွေးတိုင်း ဆောမြို့နယ်နီၤ, ကိးဝဲဒၣ်လၢ ချောင်းကျေးရွာ, ကိးဒၣ် ချောင်းကျေးရွာ ဒီး ကျောက်ဆည်ကျေးရွာ အကဆူးန့ၣ်ဒီး တနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ် သုးမီၤစိရိၤအပှၤဒီး စီၤ PDF ဒီး MG PDF, MG PDF န့ၣ် အကဲဒၣ် မကွေးတိုင်း မ့ၢ်နီၤ, မကွေးတိုင်း PDF မ့ၢ်နီၤ, အကဲဝဲဒၣ် အဝဲဒီးခံဖှဲးန့ၣ် ပာ်ဖှိၣ်လီၤအသးဒီးထူၣ်ဝဲဒၣ် သုးမီၤစိရိၤအကါလံ မိုင်းဆွဲ မ့ၢ်နီၤ, မိုင်းဆွဲ ဒၣ်သုးမီၤစိရိၤအကါန့ၣ်ဒီး ပသ့ၣ်ညါဘၣ်ဝဲဒၣ် သုးမီၤစိရိၤတပၤန့ၣ် အသံဝဲဒၣ် 11 ဂၤနီၤ. တနံၤညါအံၤန့ၣ် စီၤ MG PDF အဖှဲးန့ၣ် ထုးထီၣ်ဖျါထီၣ်ဝဲဒၣ်မ့ၢ် တဲဝဲဒၣ် လၢသုးမီၤစိရိၤတပၤန့ၣ် အတၢ်သံဝဲဒၣ် 11 ဂၤန့ၣ်လီၤ. ဒီးနီၤ ပသ့ၣ်ညါဘၣ်ဒၣ်လၢတခါန့ၣ် စစ်ကိုင်းတိုင်း တပၤန့ၣ်နီၤ, စစ်ကိုင်းတိုင်း ချင်းတွင်းမြစ် တပၤန့ၣ်န့ၣ် တနံၤညါအံၤန့ၣ်နီၤ တၢ်ကစီၣ်န့ၢ်ဝဲတခါန့ၣ် တၢ်ကစီၣ်မုာ်မးနီၤ. တၢ်ကစီၣ်ဝဲန့ၣ် တဲဝဲဒ်လဲၣ်န့ၣ် တဲဝဲဒၣ်လၢ စစ်ကိုင်းတိုင်း ကနီမြို့နယ် နီၤ, ကနီမြို့နယ် န့ၣ် အကဲဒၣ် ချင်းတွင်းမြစ် ထံကျိဝဲန့ၣ်နီၤ, ချင်းတွင်းမြစ် ကိညါအူန့ၣ်ဒီး သုးမီၤစိရိၤတပၤန့ၣ်န့ၣ် အဝဲ ဟဲနီထီၣ်ဝဲဒၣ်အကဘီသၢခိၣ်ဒီးနီၤ, အကဘီသၢခိၣ်အကိညါန့ၣ် အဝဲဒၣ်တၢ်စုတၢ်ကဝဲၤ အိၣ်ဝဲဒၣ်ကျိချံမျိာ်သၣ်ဖးအါကံဒီးတကးဒံးဘၣ်ဒီး အိၣ်ဝဲဒၣ် တၢ်အီၣ်တၢ်အီနီၤ, အဝဲန့ၣ်ကဆှၢထီၣ်ဝဲဒၣ်နီၤ, ကဆှၢထီၣ်ဝဲဒၣ်လၢ တခါန့ၣ်တပၤန့ၣ် လၢကချင်ပြည်နယ် တပၤ ကဆှၢထီၣ်ဝဲဒၣ်တၢ်အီၣ်တၢ်အီဒီး ကဆှၢထီၣ်ဝဲဒၣ်ကျိချံဝၣ်သၣ်အိၣ်ဖးအါကံဒီးလၢ ကဘီသၢခိၣ်နီၤ. ဖဲအဝဲဒၣ်ဟဲထီၣ်ဝဲအဆၢကတီၢ်န့ၣ်နီၤ ကနံၣ် ပြည်သူ့ကာကွယ်ရေးအဖွဲ့ တဖုဒီးတၢ်ခီၣ်လံကျဲနီၤ, အဝဲခီၣ်လံကျဲဒီးတၢ်ဒုးကဲထီၣ်ဝဲသၢဘျီနီၤ, တၢတဘျီန့ၣ် အဝဲကဲထီၣ်ဝဲဒၣ် ဖျဲးတီၤလဲၣ်န့ၣ် ကိးဒၣ်လၢ ဖိုလုံးဖိုလန်တောင် န့ၣ်နီၤ, အဝဲတၢ်လီၢ်တခါအမံၤန့ၣ်လၢ ဖိုလုံးဖိုလန်နီၤ, ကစၢၢ်ဝဲန့ၣ်မ့ၢ်နီၤ, အမံၤလၢ ဖိုလုံးဖိုလန် ကစၢၢ်ဒီး ဖဲအကပၤအကွ့ၢ်ဖိန့ၣ်န့ၣ်နီၤ ကဲဒၣ် တၢတထံၣ်န့ၣ် အကဲထီၣ်ဝဲဒၣ်ဖဲန့ၣ် တၢ်ဒုးကဲထီၣ်ဖဲန့ၣ်ဒီး အဝဲဒၣ်ခးဝဲဒၣ် သုးမီၤစိရိၤအကဘီနီၤ, ကဘီန့ၣ်ဟးဂီၤဒီး သုးမီၤစိရိၤပကနၣ်က့ၤန့ၣ်နီၤ အပျဲၢ်အဘီၣ်ဒီးဘၣ်ဒိဘၣ်ထံးဝဲနီၤ. ဒီးခံဘျီတဘျီန့ၣ် အဝဲထးကဲထီၣ်ဝဲဒၣ်ဖဲ ဆင်တောင်ကွေ့ တဲဝဲဒၣ်နီၤ, ကိးဒၣ်လၢ ဆင်တောင်ဝဲကွေ့ တဲဝဲဒၣ် ဖဲန့ၣ်တပၤန့ၣ်နာ်က့န့ၣ် ခီၣ်လၢလၢကျဲကပၤဒီးခးထီၣ်တဘျီန့ၣ် ဘၣ်ဒီးကဘီတခိၣ်နီၤ. သၢဘျီတဘျီန့ၣ် ထးခီၣ်ဝဲဒၣ်ဖဲ ငွေပိုင်းတောင် န့ၣ်နီၤ, ငွေပိုင်းတောင် အကပၤဖိန့ၣ်နီၤ, ခီၣ်ဝဲဖဲန့ၣ်နီၤ ထးခးဝဲဒီး ဘၣ်ဒီးကဘီတခိၣ်နီၤ, ခးဝဲဒၣ်သၢဘျီနီၤ. တနံၤန့ၣ် စးထီၣ်ခးဒၣ်လၢမဟါက 2 September လါ 29 သီနီၤ စးထီၣ်ခးလၢဂီၤခီနီၤ, ဒီးတနံၤကျဲန့ၣ် ခးဘၣ်ဝဲဒၣ်သုးမီၤစိရိၤအကဘီသၢခိၣ်နီၤ. သၢခိၣ်စ့ၢ်န့ၣ် ဟးဂီၤ ဒီးတကးဒံးဘၣ် ကဘီသၢခိၣ်အကိညါန့ၣ် အပာ်ဝဲဒၣ် သုးမီၤစိရိၤအတၢ်ဖိတၢ်လံၤကဲဒၣ်လၢ တခါနီၤ တဲဒၣ်လၢ လက်နက်ခဲယမ်း မ့ၢ်နီၤ, လက်နက်ခဲယမ်း ကတဲဒၣ်မလဲၣ် တၢ်စုကဝဲၤန့ၣ်နီၤ ဖးအါကံလီၤနီၤ. ဒီးအဝဲဒၣ်တၢ်အီၣ်တၢ်အီနီၤ ဘူၣ်ဘ့ၣ်ဘူၣ်သး တၢ်အီၣ်တၢ်အီ တၢ်အီၣ်ဃ့ဆဲနီၤ အဝဲဒၣ်ဟးဂူာ်ဟးဂီၤခဲလၢာ်လီၤ. အဃိသတးန့ၣ်န့ၣ် စးထီၣ်လၢသုးမီၤစိရိၤစံးထီၣ်တၢ်စိတၢ်ကမီၤဒီးတုၤလၢတနံၤညါအံၤထံၣ်န့ၣ်နီၤ ကနံၣ်အဝဲဒၣ် ကနံၣ် ကာကွယ်ရေးတပ် ဒီးအဝဲတဲဒၣ်လီၤ ပာ်သဲးလၢ ကဲဒၣ် ချင်းတွင်းမြစ် ကျဲတဘိနီၤ, ချင်းတွင်းမြစ် ထံကျိတဘိအံၤအလိၤကဘီလၢအဟဲန့ၣ်ဒီး အဝဲဒၣ်ခးဝဲဒၣ်လၢကျဲနီၤ, ခးဝဲဒၣ်ဒီးယုာ်နီၤနီၤ, ဖၠးခးဝဲလၢတၢ်ကပၤမၤမးလီၤ. ဘၣ်ဆၣ်သနာ်က့န့ၣ် တၢ်တဘျီညါန့ၣ် တဲဝဲဒၣ်နီၤ သုးမီၤစိရိၤဒၣ်ဘၣ်ဒိဝဲဆါကတၢၢ်အဘျီလီၤနီၤ. ဘၣ်မနုၤလဲၣ်ဆိုတော့ အတၢ်ဖိတၢ်လံၤဒီးဟးဂူာ်ဟးဂီၤနီၤ, ကဲဒၣ်မ့ၢ်တဲလၢပယီၤဒီး ဆုံးရှုံးမှုအများဆုံး အခါမ့ၢ်နီၤ, အဝဲတဲဝဲဒၣ်လၢ အတၢ်ဘၣ်ဒိဘၣ်ထံး အတၢ်ဟးဂူာ်ဟးဂီၤန့ၣ် အအါကတၢၢ်အဘျီလီၤနီၤ တၢ်တဘျီနီၤ, ခီဖျိကျၢၤသးန့ၣ်ဝဲ လၢအဝဲဒၣ်အဂီၢ်န့ၣ်မ့ၢ် ကျၢၤသးဒိၣ်ကတၢၢ်တၢ်တဘျီအံၤလီၤမ့ၢ်နီၤ. ပသ့ၣ်ညါဘၣ်ဝဲဒၣ်န့ၣ် တၢ်ကစီၣ်န့ၣ်တဲပၠးဝဲဒ်လီၤနီၤ. ဒီးတၢ်ကစီၣ်အကတီၢ်တခါန့ၣ် တဲဝဲဒၣ်လၢ ရှမ်းကယားမ့ၢ်နီၤ, ရှမ်းကယား ကီၢ်စဲၣ်တပၤ ကဲဝဲဒၣ်လၢ မိုးဗြဲ လွိုင်ကော် အကပၤ ကဆူၣ် ကဲဒၣ်လၢ ကုန်းသာကျေးရွာ ကပၤန့ၣ်နီၤ, သုးမီၤစိရိၤ တပ်မဟာ 66 တပ်မ 66 အဝဲဒၣ်ဟဲထီၣ်ပသ့ၣ်နီၣ် ကါအခိၣ် 40 နီၤ. ဖဲဟဲထီၣ်ဝဲကါအခိၣ် 40 အခါန့ၣ်န့ၣ်နီၤ ဖဲခုံ PDF ဖိသၣ်, လွိုင်ကော် PDF ဖိသၣ်, ဒီမော့ဆို PDF ဖိသၣ် အဝဲဒၣ်သၢဖှဲးန့ၣ် အဝဲပာ်ဖှိၣ်လီၤအသးဒီး ကရနံၤတပ်ဖွဲ့ မ့ၢ်နီၤ, အဝဲဒၣ်ပာ်ဖှိၣ်လီၤအသးခဲလၢာ်ခဲဆ့န့ၣ်န့ၣ်နီၤ ခီၣ်ဝဲဒၣ် တပ်မ 66 အကါ 40 အခိၣ် 40 န့ၣ် ခီၣ်ဝဲအကျဲဒီးခးဝဲနီၤ, ခးဝဲန့ၣ်န့ၣ်နီၤ ကဲဒၣ် ခီၣ်ဝဲဒၣ်လၢ အကပၤကပၤခီကပၤဒဲးမ့ၢ်နီၤ, ခီၣ်ဝဲတဘျီဒီး ပိတ်ဆို့ဝဲဒၣ်ကျဲတဘျီဒီး ခးဝဲဒၣ်န့ၣ် စးထီၣ်ဖဲလါ September 29 သီန့ၣ် တၢ်ဒုးကဲထီၣ်နးနးကလဲာ်လီၤနီၤ. ဖဲန့ၣ် တၢ်ဒုးကဲထီၣ်ဖဲန့ၣ်န့ၣ် ပသ့ၣ်ညါနီၤ သုးမီၤစိရိၤန့ၣ် အဝဲဃာ်သးတသ့နီတပၤလဲၣ်ဒံး လၢတပၤအီၤ ကလၢမုၢ်ဝဲထီၣ်ဧါ မုၢ်လီၤနုာ်ဧါ စးကဆီမ့ၢ်လၢကၤဝဲခီကရူၢ်တံၢ်ဂၤ ပသ့ၣ်အီၤဖဲန့ၣ်တဘျီန့ၣ်န့ၣ်နီၤ အဝဲဒၣ် ဃ့ၢ်ဝဲတသ့လၢၤဘၣ်နီၤ ကတၢ်တ့ၢ်လီၤဖဲန့ၣ်လီၤနီၤ. ကတၢ်တ့ၢ်န့ၣ်န့ၣ် လၢတၢ်ဒုးကဲထီၣ်ကျိသီၣ်တထံၣ်ဃီန့ၣ်န့ၣ် လၢဖဲခုံတပၤန့ၣ်နီၤ ဖဲခုံတပၤန့ၣ် အဝဲအိၣ်ဒီးသုးမီၤစိရိၤစခန်းအိၣ်တခါမး ကိးဝဲဒၣ်လၢ ဖယ်ခုံအခြေစိုက် အမှတ် 7 စစ်ဆင်ရေးကွပ်ကဲရေးဌာနချုပ် ဒီးနီၤ တၢ်လီၢ်ဝဲန့ၣ်န့ၣ် အဝဲဒၣ်နၢ်ဟူဝဲတၢ်သီၣ်တၢ်သဲဝဲခးလီၤဝဲသးလံ ဝဲကျိသီၣ်လံ ဝဲနၢ်ဟူတထံၣ်န့ၣ် အဝဲခးလီၤလၢကျိဖးဒိၣ်လီၤနီၤ. ခးလီၤယါခးဝဲလီၤမ့ၢ်နီၤ. မ့ၢ်တၢ်လီၢ်ဖျဲၣ်ဖဲခးမးတသ့ၣ်ညါဘၣ် ယါခးလီၤ ပသ့ၣ်နီၣ်လၢကျိဖးဒိၣ်လၢအကဲဝဲဒၣ် ကုန်းသာကျေးရွာ ဖဲကတပၤမ့ၢ် ခးဝဲအဃိသတးန့ၣ်န့ၣ် ဒီး ဖဲန့ၣ်န့ၣ် ကဲ ကုန်းသာကျေးရွာ ဖဲန့ၣ်န့ၣ် အဘၣ်ဒိဝဲဒၣ်နီၤ ဒူဖိသဝီဖိအဟံၣ်ဃီနီၤ. မ့မ့ၢ်လၢ ဖဲခုံ PDF တပၤနာ်က့နီၤ အဝဲဒၣ်တၢ်က့န့ၣ် က့ၤခးဆၢဝဲဒၣ်လၢကျိဖးဒိၣ်ခံဖျၢၣ် တဲဝဲဒၣ် က့ၤခးဆၢလၢကျိဖးဒိၣ်ခံဖျၢၣ်အဃိသတးန့ၣ် အဝဲဘၣ်တီတီဝဲဒၣ်လီၤနီၤ သုးမီၤစိရိၤအဘါတၢ်အဖီခိၣ်လီၤနီၤ ပိာ်ဒီးလၢအဝဲဒၣ်အဌာနချုပ်အဖီခိၣ်တထံၣ်မ့ၢ်နီၤ ထံၣ်ဝဲဒၣ်နီၤ. ဒီးတကးဒံးဘၣ်နီၤ မ့မ့ၢ်လၢတၢ်ဒုးဝဲန့ၣ်န့ၣ် နးနးကလဲာ်အဃိသတးန့ၣ်န့ၣ် ပမ့ၢ်ဘၣ်ကွၢ်န့ၣ်လၢဖိသၣ်တပၤ လၢဖဲခုံ PDF တပၤန့ၣ် တနံၤညါန့ၣ်န့ၣ် အဝဲဒၣ် သံဝဲဒၣ်လွံၢ်ဂၤနီၤ ဘၣ်ဒိဒီးသံဝဲလွံၢ်ဂၤန့ၣ်လီၤ. မ့မ့ၢ်လၢ ကရၢနံၤတၢ်ဖှဲးတဖဲကတပၤနီၤ ကရၢနံၤ ပြည်သူ့ကာကွယ်ရေး ဖဲကတပၤန့ၣ်န့ၣ် သံဝဲဒၣ်နီၤ ပှၤသုးဖိဝဲသံဝဲတဂၤ ခဲလၢာ်ခဲဆ့န့ၣ် သံဝဲဒၣ်ယဲၢ်ဂၤမ့ၢ်နီၤ လၢ ပြည်သူ့ကာကွယ်ရေး တပၤန့ၣ် သံဝဲဒၣ်ယဲၢ်ဂၤ ခဲလၢာ်ခဲဆ့န့ၣ်. မ့မ့ၢ်လၢပယီၤသုးန့ၣ် တနံၤညါအံၤန့ၣ်န့ၣ် တဲဝဲဒၣ်နီၤ လါစဲးပထ့ဘၢၣ်အသီ 30 န့ၣ် ကြေညာလီၤဝဲဒၣ် တဲဝဲဒ်လဲၣ်ဆိုနီၤ KNDF ကရၢနံၤ ပြည်သူ့ကာကွယ်ရေးတပ်ဖွဲ့ န့ၣ် အဝဲကြေညာလီၤ တဲဝဲဒၣ် လၢမ့မ့ၢ်လၢပယီၤဖဲကတပၤနီၤ ပယီၤ ကဲဒၣ် စစ်ကောင်စီ ဘၣ်နီၤ အကဲဒၣ်လၢ ပကတဲလဲၣ် သုးမီၤစိရိၤတပၤဘၣ်နီၤ အဝဲန့ၣ် သံဝဲဒၣ်အဂၤ 30 နီၤ ဘၣ်ဒိဒိဘၣ်ဒိဖးအါကံနီၤ ဘၣ်ဒိဖးအါကံလီၤ ဘၣ်ဆၣ်သနာ်က့န့ၣ် သံဝဲဒၣ်အဂၤ 30 နီၤ. ဒီးတကးဒံးဘၣ်ဒီး ဖဲန့ၣ် အဝဲဒၣ်ဟဲဝဲဒၣ်အခါန့ၣ် ပာ်ဒီးအကါနီၤ အကါတခိၣ်န့ၣ် ကိညါအိၣ်ထဲလီၤဒီး ကျိနီၤ ကျိချံဒီးနီၤ ကဲဝဲဒၣ် တၢ်စုကဝဲၤပာ်ဖးအါကံလီၤနီၤ တၢ်ကါတခိၣ်န့ၣ်ကဒီးန့ၣ်န့ၣ် KNDF အဖွဲ့ တဆဲန့ၣ် အဝဲဒၣ်တၢ် အတၢ်ကွံာ်အီၤလၢတခါန့ၣ်နီၤ အတၢ်ခးလၢကျဲဒၣ်တၢ်ကွံာ်အီၤလၢမ့ၣ်ပိၢ်ဒၣ်ပိၢ်ဒီးနီၤ ဟးဂီၤဖဲန့ၣ် ကါဟးဂီၤမ့ၢ်အိၣ်အံၤတခိၣ်နီၤ တဲဝဲဒၣ် ဒီး ဖဲခုံ PDF ဖိသၣ်ဒီးနီၤ အဝဲဒၣ်ပာ်ဖှိၣ်လီၤသးသၢဖှဲးလွံၢ်ဖှဲးဖဲန့ၣ်ဒီး KNDF တဖှဲးနီၤ KNDF တဖှဲးပာ်လီၤသးန့ၣ်န့ၣ် အဝဲဒၣ် လဲၤထီၣ်ခးဝဲဒၣ် သုးမီၤစိရိၤ တပ်မဟာ 422 တပ်ရင်း မ့ၢ်နီၤ 422 တပ်ရင်း ကပၤန့ၣ် အိၣ်ဝဲဒၣ် သုးစခန်းအိၣ်ဝဲခံဖျၢၣ် အဝဲန့ၣ်ပှၤကိးလၢ ခေါင်းမိုင်းတောင် ဖဲန့ၣ်တဖျၢၣ် မ့ၢ်ဝံၤဒီး မိုင်းဗြဲသဲတောင် ဖဲန့ၣ်တဖျၢၣ် တၢ်ခံဖျၢၣ်န့ၣ်န့ၣ် တနံၤညါသီ 30 ပသ့ၣ်ညါဘၣ်ဝဲဒၣ်လၢ KNDF အဖွဲ့ ဒီး PDF ဖိသၣ် ဒီးမီၤစိရိၤ လွဲၢ်ကီၢ် ဖဲခုံဒီးနီၤ အဝဲဒၣ်ပာ်ဖှိၣ်လီၤသးလဲၤထီၣ်ခးဝဲတဘျီန့ၣ် သုးမီၤစိရိၤတပၤန့ၣ်နီၤ အဝဲဒၣ်ဂုာ်က့ၤအခံလီၤနီၤ ခးဆၢဝဲတနၢၤလၢၤဘၣ်မး ခးဆၢဝဲတနၢၤဘၣ်န့ၣ် ဂုာ်လီၤက့ၤဒၣ်အခံလီၤ ပသ့ၣ်ညါဘၣ် ဖိသၣ်လၢအကဲဝဲဒၣ် ဒီးမီၤစိရိၤ လွဲၢ်ကီၢ် ဖဲခုံဖိသၣ်နီၤ ပသ့ၣ်ညါဘၣ်အိၣ်ဖဲန့ၣ်တတီၤန့ၣ်န့ၣ် တၢ်လီၢ်ဖဲန့ၣ်န့ၣ် အကဲဝဲ လၢလွဲၢ်ကီၢ်တပၤန့ၣ်မ့ၢ်နီၤ ကယၤတပၤန့ၣ်န့ၣ် အိၣ်ဝဲဒၣ်ညါအဂၤ 1500 ညါနီၤ ပသ့ၣ်ညါဘၣ်အိၣ် အဂၤ 1500 ညါနီၤ အိၣ်ဖးကံလီၤ အဃိသတးန့ၣ်န့ၣ် သုးမီၤစိရိၤန့ၣ် အဝဲန့ၣ်လဲၤထီၣ်ဝဲဒၣ်ခဲန့ၣ်န့ၣ် အပျၢ်လီၤပသ့ၣ်နီၣ်ကီးဝဲဒၣ် နီၢ်ကါဒီးကိညါအိၣ်န့ၣ်န့ၣ် အဖိအလံၤန့ၣ် ပာ်ကံကဲနီၤ ပှၤသုးဖိဒီးန့ၣ် ဟဲထီၣ်နီၤ ပယီၤသုးဝဲဒၣ် သုးမီၤစိရိၤတပၤန့ၣ် ပှၤကညီဟဲထီၣ် ဟဲထီၣ်ပလဲၤဟဲထီၣ်နာ်က့နီၤ ဖိသၣ်လၢတဆဲနာ်က့န့ၣ်န့ၣ် အဝဲဒၣ်က့န့ၣ် ကၠိစါတမၤဝဲဒၣ်မ့ၢ်နီၤ အဝဲဂုာ်ကျဲးစၢးဒီးက့ၤခးတပှၢ်ကတၢၢ်နီၤ ဒီးဟ့ၣ်လီၤဘၣ်အသးသမူတနံၤညါန့ၣ် လီၤဝဲဒၣ်ယဲၢ်ဂၤညါနီၤ ပသ့ၣ်ညါဘၣ်ဝဲ ပသးတမုာ်ဘၣ် ဘၣ်ဆၣ်နာ်က့န့ၣ် ပသ့ၣ်ညါလၢအဝဲဒၣ်န့ၣ်နီၤ ဂုာ်ကျဲးစၢးတပှၢ်ကတၢၢ်လီၤ တနံၤနံၤစိၤတအီၣ်ဘၣ်မ့ၤတအီၣ်ဘၣ် ထံလၢမူခိၣ်စူၤကျါနီၤ ဒီး ဘူးတအိၣ်တၢ်တအိၣ်နီၤ ဖီအီၣ်တသ့န့ၣ် တဘျီဘျီန့ၣ်န့ၣ် အီၣ်ဘၣ်လီၤမ့ၤချီ ဘူးသးမ့ၢ်တအိၣ်န့ၣ်ဒီး ဘၣ်ကီၤလီၤဒိဒီးဘၣ်ခး သုးမီၤစိရိၤနီၤ အဃိသတးန့ၣ်န့ၣ်ဒီး သ့ၣ်နီၣ်ထီၣ်လၢတၢ်ထုကဖၣ်ကိးနီၢ်ဂၤဒဲးနီၤ တၢ်ဘျုး ဟ့ၣ်ဂံၢ်ဘါလိာ်သးလၢ subscribe ဆီၣ်လီၤ bell, like, comment and share တၢ်ဘျုး.